အိၣ်ဆူၣ်အိၣ်ချ့ခရံာ်မ့ၢ်ပၢယဒီပုၢ်ဝဲၢ်ကိးဒံနီၢ်ဂၤဒဲး, ယၤဖိသၣ်သုးက့ယဲၢ်လီၤ. ခဲအံၤယကဟဲတဲဒုးနၢ်ဟူယဒီပုၢ်ဝဲၢ် လၢအဘၣ်ဃးဒီးမုၢ်ယဲၢ်ဖဲအဂ့ၢ်န့ၣ်လီၤ. တၢ်ဂ့ၢ်ခိၣ်တီလၢယကဟဲတဲခဲက့ၤန့ၣ်မ့ၢ်ဝဲဒၣ် ယိၤမၤန့ၢ်မုၢ်ယဲၢ်ဖဲအဂ့ၢ် အကုၢ်ယဲၢ်န့ၣ်လီၤ. ဒီးလံာ်အမံၤတခီန့ၣ်မ့ၢ်ဝဲဒၣ် လူၤသီဖီဒ့အဘံၣ်တၢ, ဒီးတၢ်ဂ့ၢ်လၢပှၤထုးထီၣ်ဟံးန့ၢ်အီၤန့ၣ် ဘၣ်တၢ်ထုးထီၣ်ဟံးန့ၢ်အီၤလၢ KNU တၢ်ဒီသဒၢဝဲၤကျိၤအဝဲၤဒၢးန့ၣ်လီၤ. ဒီးယိၤမၤန့ၢ်မုၢ်ယဲၢ်ဖဲအဂ့ၢ်အံၤ အိၣ်ဃုာ်စ့ၢ်ကီးဝဲဒၣ်အထါ, အထါန့ၣ်အိၣ်ဝဲဒၣ်ခံဆၢန့ၣ်လီၤ. ယကဖးဝဲဒၣ်ထါတၢတဆၢမ့ၢ်ဝံၤဒီး ယကလဲၤဆူတၢ်ဂ့ၢ်, ယလဲၤတၢ်ဂ့ၢ်မ့ၢ်ကတၢၢ်ဒီး ယကက့ၤဖးက့ၤအထါလၢအဘၣ်ဃးဒီး ယိၤမၤန့ၢ်မုၢ်ယဲၢ်ဖဲအဂ့ၢ်အထါန့ၣ်လီၤ. ဒီးတၢ်ဂ့ၢ်အဝဲန့ၣ် ယဒီပုၢ်ဝဲၢ်လၢအကနၣ်ဝဲသ့ၣ်တဖၣ်န့ၣ် မ့ၢ်ကနၣ်ဝဲတုၤလၢအကတၢၢ်န့ၣ် တနီၤဒုးကအိၣ်ဒီးတၢ်သူၣ်ဘၣ်ဒိသးဘၣ်ဒိ, တနီၤန့ၣ် လၢနီၢ်တဂၤတၢ်ပၢမဲာ်ထံမဲာ်နိမ့ၢ်တန့ၢ်ဘၣ်ဒီး မဲာ်ထံဖိကလီၤဝဲဒၣ်လၢအဘိးပာ်လိၤလၢတၢ်တူၢ်ဘၣ်ခီၣ်ဘၣ် လၢတၢ်နၢ်ဟူအဝဲအံၤန့ၣ်လီၤ. ဒီးယဆၢမုၢ်လၢ်လၢယဒီပုၢ်ဝဲၢ် ကဒိကနၣ်တုၤလၢအကတၢၢ်ဒီး ကဒိသူၣ်ဒိသးဘၣ်ဃးဒီးတၢ်ဂ့ၢ်လၢမုၢ်ယဲၢ်ဖဲအဂ့ၢ်အံၤန့ၣ်လီၤ. ဒ်သိးယတဲမုၢ်ကၢၢ်အသိးလီၤ. တၢ်ဂ့ၢ်ခိၣ်တီလၢယကဟဲတဲန့ၣ်မ့ၢ်ဝဲဒၣ် ယိၤမၤန့ၢ်မုၢ်ယဲၢ်ဖဲအဂ့ၢ်အကုၢ်ယဲၢ်န့ၣ်လီၤ. ဒီးထါလၢယကဟဲတဲခဲက့ၤန့ၣ်မ့ၢ်ဝဲဒၣ် ယိၤဟးထီၣ်ဝဲဒၣ်လၢဝ့ၢ်ကံၢ်မဲ တုၤဝဲဒၣ်ဆူဖှးဂီၤန့ၣ်လီၤ. ထါလၢအဘၣ်ဃး ယိၤဟးထီၣ်လၢကံၢ်မဲ ဟဲတုၤဆူကီၢ်ဖှးဂီၤန့ၣ် ဒိလီၤဝဲဒီးစံးဝဲဒၣ်ဒ်အံၤလီၤ. ဝံမီၢ်အိၣ်လၢကီၢ်ကံၢ်မဲ, နဲၣ်န့ၢ်ဝဲယိၤဖိအကျဲ, ဝံမီၢ်နဲၣ်န့ၢ်ယိၤဖိကျဲ, ယိၤဖိလူၤထွဲဘၣ်စဲးစဲး, မုၢ်ယဲၢ်ဖဲလီလီၤဖျးသူ, တီဝၤနၤလၢယိၤနၢ်ဟူ, မုၢ်ယဲၢ်ဖဲအိၣ်ဖဲလဲၣ်ပၢ်, ယိၤဖိနၢ်ဟူယိၤဖိကၢ်, တၢ်သီၣ်လၢမူသီၣ်ရူၤရူၤ, ပှၤတဲလၢတီဝၤနၤတုၤ, တၢ်သီၣ်ကရုၢ်စံးမ့ၢ်လီၤသဲး, ဂိၤပှၤစံးတီဝၤနၤဟဲ, တၢ်သီၣ်ကရုၢ်စံးမ့ၢ်လီၤဖျး, ဂိၤပှၤစံးတီဝၤနၤဟါ, ဟးထီၣ်လၢယိၤဖိကီၢ်ချၢ, ဟူဘၣ်မှံၤကဒၢကဒၢ, ဟးထီၣ်လၢယိၤဖိကီၢ်ပူၤ, ဟူဘၣ်လၢဂိၤပှၤနၢ်ပူၤ, ဂိၤပှၤစံးယိၤဖိကဟဲ, ကညီဖိခိးကွၢ်အကျဲ, ကတီၤထီၣ်သုးလၢကံၢ်မဲ, ကလဲၤအီၣ်ဃုမုၢ်ယဲၢ်ဖဲ, တီစ့ညၣ်ဆူကီၢ်ပှၤဂီၤ, ကသ့ၣ်အတီၤလီၤက့ၤကျီ, နး 30 ဆိမိၣ်လၢဘု, စ့ညၣ်အထံကပုာ်လုာ်, ဝ့ၢ်ကံၢ်မဲကပြုၢ်ကပြီၤ, စ့ညၣ်အဖီတလီၤကီ, ပှၤမုၢ်ပှိၤဒံးမုၢ်ယဲၢ်ဖဲ, ယိၤဖိနၢ်ဟူယိၤဖိဟဲ, တီဝၤနၤဆဲးတိာ်က့ၤကျီ, ကိးလီၤပဖိမုၣ်ကနီၤ, စ့ညၣ်အဘျံးကျၢၤကထၢ, န့ၢ်ဖီဂ့ၤဆိမိၣ်ပာ်စၢၤ, မုၢ်တြီၢ်ပူၤတီဝၤနၤဂဲၤ, ကညီဖိဆိမိၣ်မ့ၢ်ဘျဲၣ်, တၢ်သါထီၣ်လၢဃိာ်လၢကိၢ်, မ့ၢ်တုၤကလီန့ၢ်ပဖိ, ကညီဖိပမ့ၢ်တစှၤ, ဖိမုၣ်ဂ့ၤလီၤမၢ်ဒၣ်ပှၤ. ယိၤမၤန့ၢ်မုၢ်ယဲၢ်ဖဲအဂ့ၢ်န့ၣ် မ့ၢ်ဒၣ်ဒ်အံၤလီၤ. မုၢ်ယဲၢ်ဖဲအမိၢ်အံၤ ထံၣ်ဘၣ်ဝဲဒၣ်လၢပှၤမုၣ်ကနီၤဖိ, ပှၤဖိသၣ်ခွါဖိ, ဒီးဖိဒံဖိသၣ်သ့ၣ်တဖၣ်န့ၣ် လဲၤဝံလဲၤဆါတၢ်ဒီး မၤန့ၢ်ဘၣ်ဝဲစ့အါအါအဃိ, မုၢ်ယဲၢ်ဖဲအမိၢ်နီၢ်နွဲၣ်အံၤ ကွၢ်ဝဲဒီးသးလီစ့ၢ်ကီးစ့အဃိ, မၢအဖိမုၣ် မုၢ်ယဲၢ်ဖဲလဲၤဃုာ်စ့ၢ်ကီးလၢပှၤအသိၣ်အကျါန့ၣ်လီၤ. မုၢ်ယဲၢ်ဖဲတခီ တဲဆၢအမိၢ်, မိၢ်ဧၢ, ပှၤဂၤမ့ၢ်လဲၤန့ၣ် ကလဲၤဒၣ်ဝဲ, တၢ်လၢပှၤအါပှၤတီၢ်အကျါန့ၣ် ယဟးတမုာ်ဘၣ်အဃိ, ယကအိၣ်ဒၣ်လၢဟံၣ်ဒီး မၤဒၣ်ဟံၣ်ဃီအတၢ်ဖံးတၢ်မၤန့ၣ်လီၤ. ဒ့မုၣ်နီၢ်သဒါ မ့ၢ်လဲၤပာ်စၢၤတဂၤန့ၣ်ဘၣ်လံန့ၣ်လီၤ. မုၢ်ယဲၢ်ဖဲအမိၢ်တဲဆၢအီၤ, ပှၤကညီအကျါနဟးတမုာ်, နအဲၣ်ဒိးဟးလၢမတၤဒုအကျါလဲၣ်. ပှၤဂၤလဲၤဖံးလဲၤမၤ, ဒိးန့ၢ်ဘၣ်ကျိၣ်ဒိးန့ၢ်ဘၣ်စ့, နဲနအိၣ်ဒ်အံၤ နတန့ၢ်ဘၣ်တၢ်နီတမံၤ. ပှၤကယူာ်စုနဲၣ်ခီၣ်, ဒီးကဒိလိာ်တဲာ်လိာ်အသးလၢနၤ, ကတဲလၢနကျၢၢ်သံကျူသံ, ပကနၣ်တဘူၣ်စ့ၢ်ကီးဘၣ်. နမၢနပုၢ်သဒါ လဲၤထီဘိန့ၣ်, နဆိကမိၣ်မ့ၢ်အဘၣ်ဒ်လဲၣ်. မုၢ်ယဲၢ်ဖဲတခီ တတဲဆၢလၢအမိၢ်တၢ်နီတမံၤလၢၤဘၣ်, အိၣ်ဒၣ်ဘှံးကလးန့ၣ်လီၤ. အိၣ်ကဒီးတသီခံသီဒီး အမိၢ်ကလးအီၤဒီးစံးဝဲဒၣ်, ယတဲနၤလၢ လဲၤဒီးနမူသကိး, ဒီးဃုနုာ်ကျိၣ်ဖိစ့ဖိ နတကနၣ်ဘၣ်န့ၣ် မ့ၢ်အဘၣ်မနုၤလဲၣ်. တၢ်လၢအဂ့ၤနမ့ၢ်ထံၣ်န့ၣ် နလီၤကီစ့ၢ်ကီးလီၤ. မံၤအဖဲစံးဆၢအမိၢ်ဒီးစံးဝဲဒၣ်, တၢ်အံၤ, ယမ့ၢ်လဲၤန့ၣ် ဘၣ်ကညီဧါမိၢ်. မံၤယဲဖဲအမိၢ်အံၤ ခီဖျိလၢ အလီၤကီကျိၣ်စ့ဒိၣ်အဃိ, တဆိကမိၣ်ဒီးဒွးထံၣ်တၢ်လၢအဖိမုၣ်စံးအီၤအသိးလၢၤဘၣ်. မ့မ့ၢ်တခီ တဲဝဲဒၣ်လၢ အတညီဘၣ်န့ၣ် မ့ၢ်အဘၣ်မနုၤလဲၣ်. နသမူသကိး လဲၤဒီးဟဲက့ၤပှီၤပှီၤန့ၣ် နတထံၣ်ဘၣ်ဧါ. နလဲၤမ့ၢ်တညီန့ၣ် ပှၤအဂုၤအဂၤနာ်က့ လဲၤကညီစ့ၢ်ကီးဧါ. ခဲအံၤပှၤဂုၤပှၤဂၤ လဲၤတုၤဟဲက့ၤညီကိးဂၤ, နလဲၤဒီးနဟဲက့ၤတညီတဂၤန့ၣ် တမ့ၢ်အလီၢ်ဘၣ်. မံၤယဲဖဲအမိၢ်တဲတၢ်ဒီးအီၤဒ်န့ၣ်ဝံၤဒီး လဲၤအဲၣ်န့ၢ်ဝဲဃ့လးဒီး ဟဲက့ၤတီၤထီၣ်န့ၢ်ဝဲမ့ၢ်တီၤအဖျၢၣ် 30 လၢကမၢအဖိမုၣ်လဲၤဝံဆါဝဲဒၣ်အဂီၢ်န့ၣ်လီၤ. မုၢ်ဆ့ၣ်ထီၣ်ဆီဖါအီၤအိၣ်ထီၣ်အဆၢကတီၢ်, ပှၤဂဲၤဆၢထၢၣ်ဖီအီၣ်တ့ၤအီၣ်ဝံၤ ပှၤအါဂၤဝံထီၣ်ထၢၣ်ဒီး လဲၤသကိးဝဲအခါ, မံၤယဲဖဲစ့ၢ်ကီး ဟံးထီၣ်အမ့ၢ်တီဒီး ထၢနုာ်ဝဲဒၣ်လၢအထၢပူၤ လၢတၢ်သူၣ်ဃၢသးဃၢအပူၤ, ဘၣ်ဆၣ်လၢအမိၢ်မဲာ်ညါန့ၣ် ပာ်ဒၣ်အသးမုာ်မုာ်ဖိန့ၣ်လီၤ. မံၤယဲဖဲထၢနုာ်မ့ၢ်တီလၢအထၢပူၤဝံၤ ကွၢ်လီၤအသးတၢ်အံၤ, ယမ့ၢ်လဲၤဒ်အံၤန့ၣ် တညီဘၣ်. တၢ်အံၤယိၤသ့ၣ်တဖၣ် ကထံၣ်ဘၣ်ဖုးလၢ ယမ့ၢ်ပှၤလီၤဆီအဃိ, တဘျီဃီန့ၣ် မံၤယဲဖဲန့ၣ်ဟံးန့ၢ်ဝဲဒၣ်သပၢၤမူးဒီး ဖိသိအလိၤဒီတဂၤညါ, ဒ်သိးအကပီၤတဖၣ် ကလီၤမၢ်ကွံာ်ဝဲဒၣ်အဂီၢ်န့ၣ်လီၤ. မံၤယဲဖဲဖိသိအလိၤလၢသပၢၤမူးဘၣ်ဆၣ် မ့ၢ်ယူၢ်လီၤအထးဖျဲးထံန့ၣ် အကိာ်ယူၢ်ဘိအံၤ ကပီၤထီၣ်ဖျါဒံးဝဲဒၣ်လၢခိန့ၣ်လီၤ. ဒီးဒိလီၤဝဲလၢထါဒီးစံးဝဲ, ဖိသူနီၢ်သးလၢသပၢၤ, ဆဲးကပြုၢ်ဖျါတလီၤဘၢ, သပၢၤမူးဖိသူနီၢ်သး, တုၤလၢခိဆဲးပြုၢ်အိၣ်ဖျါ, ဖူထီၣ်နီၢ်လိၤတပၢၤမူး, နီၢ်ညၣ်ဝါဆဲးအုးဆူမူ, ဖူနီၢ်ညၣ်လၢတပၢၤဖး, နီၢ်ညၣ်ဝါဆဲးအုးဆူထး. မံၤယဲဖဲသ့ၣ်ညါလီၤအသးဘၣ်ဆၣ် ခီဖျိလၢအမိၢ်တဂၤမၢဆူၣ်အီၤဒီး တဲဆါအီၤအဃိ, တူၢ်ဝဲဒၣ်တနံၤလၢၤဘၣ်ဒီး ထူတကံၢ်ထီၣ်အထးလၢအထါဝဲ ဆ့ကၤတဘ့ၣ်န့ၣ်ဝံၤ, ဟံးထီၣ်အမ့ၢ်တီထၢၣ်ဒီး ထၢနုာ်ဝဲလၢအကုပူၤဝံၤ, လၢတၢ်မဲာ်ထံမဲာ်နိအကျါ မၤလိာ်အမိၢ်ဒီးစံးဝဲဒၣ်, မိၢ်ဧၢ, တုၤယလဲၤတၢ်မ့ၢ်ယံာ်, ယမ့ၢ်တဟဲက့ၤလၢၤဘၣ်န့ၣ်, သးပ့ၤနီၣ်ကွံာ်ယၤတဂ့ၤနီၤ. ကတဲာ်ကတီၤန့ၢ်ယလီၢ်ယကျဲဒီး ယထးတထူအံၤဂ့ၤဂ့ၤနီၤ. လၢ 3 နံၣ်အတီၢ်ပူၤန့ၣ် ကွၢ်ထံကွၢ်ဆးအီၤလီၤတံၢ်လီၤဆဲးစ့ၢ်ကီးနီၤ. နမ့ၢ်ထံၣ်တၢ်သွံၣ်လၢအဟဲက့ၤလီၤစီၤလၢနကပၤန့ၣ် တဘၣ်ဟီၣ်တဂ့ၤ. လဲၤအိးထီၣ်ကွၢ်ယထးထူန့ၣ် နကထံၣ်တၢ်သွံၣ်တဖျၢၣ်ဒီး ထွါအီၤလၢဘဲလၢအအိၣ်လၢယကုပူၤဝံၤ, ဘိးဘၢအီၤလၢယခီဘိနီၤ. နမ့ၢ်မၤဒ်န့ၣ်မး, ယကဟဲက့ၤလိၣ်ထီၣ်က့ၤလီၤ. မံၤယဲဖဲစံးဘၣ်အမိၢ်ဒ်န့ၣ်ဝံၤ, လဲၤဝဲဆူအသကိးအိၣ်ဒီး လဲၤဝဲတပူၤဃီဃုာ်ဒီးအတံၤသကိး လၢတၢ်သူၣ်ဃၢသးဃၢအပူၤန့ၣ်လီၤ. မံၤယဲဖဲအမိၢ်နီၢ်နွဲအံၤ, ခီဖျိလၢအအိၣ်ဒီးတၢ်သူၣ်ကွံသးလီဒီး တၢ်သးလီတဖၣ်ပၢဘဲအမဲာ်အဃိ, အဖိမုၣ်မံၤယဲဖဲအတၢ်ကတိၤတဖၣ် မ့ၢ်ဟးထီၣ်အပတီၢ်တုၤလီၤလၢ အလီၤသကဲးသးမးဘၣ်ဆၣ်, မိၢ်နီၢ်နွဲအံၤ အသးတပၢၢ်ထီၣ်လၢတၢ်ဆိကမိၣ်ထံဆိကမိၣ်ဆး နီတမံၤလၢအဖိမုၣ်အဖီခိၣ်နီတစဲးဘၣ်န့ၣ်လီၤ. မ့မ့ၢ်အိၣ်ဝဲဒၣ်လၢတၢ်သူၣ်မံသးမုာ်အပူၤန့ၣ်လီၤ. မံၤယဲဖဲလဲၤသကိးဃုာ်ဝဲဒီးအတံၤသကိးတဖၣ်ဒီး လီၤဝဲဖျးခိၣ်အလုၢ်တဆီဘၣ်တဆီ, တုၤလီၤဝဲဒၣ်ဖဲထံဖိကျိအဆိကတၢၢ်တဘိန့ၣ်, ထံၣ်ဝဲဒၣ်လၢတၢ်အိၣ်ဘှံးအိၣ်သါအလီၢ်ဒီး ထံမိၢ်ဘိတဖၣ် ဘၣ်တၢ်တ့ထီၣ်ပာ်အီၤမူမူနီၢ်နီၢ်အဃိ, အဝဲပလီၢ်အသးတုၤဒၣ်လဲာ်လၢ တယူၢ်လီၤလၢအထးဖျဲးထံနီတစဲးလၢၤဘၣ်န့ၣ်လီၤ. အတံၤသကိးတဖၣ် အီထံအီနိ သ့စုသ့ခီၣ်ဘၣ်ဆၣ်, အဝဲတမၤဘၣ်စီၣ်အသးဒီးထံနီတစဲးဘၣ်န့ၣ်လီၤ. မံၤယဲဖဲလဲၤပူၤကွံာ်ဝဲဒၣ်ထံကျိနွံဘိလၢ ယိၤတ့ပာ်စၢၤထံမိၢ်ဘိဒီး တၢ်အိၣ်ဘှံးအိၣ်သါအလီၢ်ဝံၤ, ခီဃီၤဝဲသဲးလိာ်ကျိဒီး တုၤဃီၤလၢဖှၤဂီၤတဘျီဃီ, ထံၣ်ဝဲပှၤလဲၤပှ့ၤလဲၤဆးတၢ်အါမးတကးဘၣ် ပှၤအီၣ်လီၤမ့ၤတီၢ်အဘ့ၣ်ပူထီၣ်အသး ဘူးကတုၤထီၣ်လၢသ့ၣ်စိၤဃၣ်ဃၣ်ညါန့ၣ်လီၤ. မုၢ်ယဲၢ်ဖဲလဲၤကဒီးဆူညါ တုၤလီၤလၢနိၣ်ပီခီအပျီမုၢ်ဃါပူၤတဘျီဃီန့ၣ် အသးအံၤ ဒ့ယံာ်ဒ့ဃၢထီၣ်ဒၣ်ကွ့ၢ်ကွ့ၢ်န့ၣ်လီၤ. မုၢ်ယဲၢ်ဖဲမ့ၢ်တအဲၣ်ဒိးလဲၤဘၣ်ဆၣ် ခီဖျိလၢအမိၢ်နီၢ်နွဲၣ် မၢဆူၣ်အီၤအဃိ ဘၣ်မၤလၢပှဲၤဝဲဒၣ်အမိၢ်အတၢ်ဘၣ်သး လၢတၢ်သူၣ်ကတံၢ်သးကတံၢ်အပူၤန့ၣ်လီၤ. နိၣ်ပီခီအပျီလၢမုၢ်ယဲၢ်ဖဲလဲၤခီဘၣ်ဝဲန့ၣ် အိၣ်တုၤခဲကနံၣ်အံၤဒီး တၢ်လီၢ်ဖဲပှၤအီၣ်လီၤမ့ၤတီၢ်အဘ့ၣ်ပူထီၣ်သးအလီၢ်န့ၣ် ပှၤကိးအီၤလၢမ့ၤတီၢ်ဒ့ တုၤမုၢ်မဆါတနံၤအံၤန့ၣ်လီၤ. ဒီးဒိလီၤဝဲလၢထါဒီးစံးဝဲ, မုၢ်ယဲၢ်ဖဲအညၣ်ဝါဘီ, ဟးယဲၢ်ယီၤခီနိၣ်ပီခီ, မုၢ်ယဲၢ်ဖဲအညၣ်ဝါဆှံ, ဟးယဲၢ်ယီၤခီနိၣ်ပီနံၤ, ကန့ၢ်ဘၣ်ဖိမုၣ်တဂၤ, မ့ၤတီၢ်လၣ်ပူထီၣ်အသး, ကန့ၢ်ဘၣ်ဖိမုၣ်လိၣ်ဘိ, မ့ၤတီၢ်လၣ်ဃူလၢသ့ၣ်စိၤ. မုၢ်ယဲၢ်ဖဲဒီးအတံၤသကိးတဖၣ် လဲၤတုၤလၢယိၤအိၣ်တၢ်အလီၢ်ဒီး ဆါဝဲအမ့ၤတီၢ်အံၤ လၢာ်ကွံာ်ဝဲဒၣ်တဘျီဃီန့ၣ်လီၤ. ဖဲယိၤသ့ၣ်တဖၣ်အိၣ်တၢ်အလီၢ်န့ၣ် ပာ်လီၤဝဲဒၣ်ဒီးထံဖိနိဖိတကးဘၣ် တၢ်ဆံးထံဒီးတၢ်အီၣ်တၢ်အီတဖၣ် ဒ်သိးပှၤကိးဂၤဒဲး မ့ၢ်ဟဲတုၤန့ၣ် ကအီၣ်ကအီဝဲဒၣ်အဂီၢ်ဒီး ပှၤလၢအအီထံအံၤ မ့ၢ်လီၤဆီတဂၤဂၤန့ၣ် ကဖီၣ်ဃာ်ဝဲဒၣ်တဘျီဃီဖဲန့ၣ်န့ၣ်လီၤ. ပှၤလၢအလဲၤတုၤတဂၤလၢ်လၢ်န့ၣ် အဝဲသ့ၣ်အီၣ်တၢ်အီတၢ် အီထံအီနိ လၢယိၤပာ်လီၤဝဲတဖၣ်န့ၣ် ကိးဂၤဒဲးန့ၣ်လီၤ. မ့မ့ၢ်မုၢ်ယဲၢ်ဖဲတဂၤအံၤ ဟဲတုၤတၢ်ကူၣ်တၢ်မိၣ်အီအသးလၢထံ အသးကအူဒိၣ်မး, ထံၣ်ထံဘၣ်ဆၣ် အီဝဲတဘူၣ်ဘၣ်. မ့ၢ်အီထံန့ၣ် ပှၤကထံၣ်တၢ်လီၤဆီမၤအသးဒီးအီၤအဃိ ကီဒၣ်ဝဲကစုဒုန့ၣ်လီၤ. မ့မ့ၢ်အတံၤသကိးတဖၣ် တၢ်ကိးအသး အဲၣ်ဒိးအီထံ အီသကိးဝဲထံပှီၢ်ပှီၢ်လၢယိၤပာ်လီၤဝဲဖဲအတၢ်အိၣ်တၢ်ဆိးအလီၢ်န့ၣ်လီၤ. ဖဲယိၤသ့ၣ်တဖၣ်အိၣ်တၢ်အလီၢ်န့ၣ် ဆီလီၤဝဲဒၣ်ဒီး စီၤပီၢ်လၢကစီၤတၢ်အဂီၢ်, ဒီးဒါလီၤဝဲဒၣ်ဒီး ချီၣ်ဖးလဲၢ်တဘ့ၣ် ဂာ်လီၤဝဲဒၣ်စ့ညၣ်တဖၣ် ပှဲၤပှဲၤလၢအပူၤ ဒ်သိးကလွဲနုာ်ကွဲနုာ်ဝဲဒၣ် ပှၤသူၣ်ပှၤသးအဂီၢ်န့ၣ်လီၤ. မုၢ်ယဲၢ်ဖဲအံၤ ထံၣ်လီၤတၢ်ဒ်န့ၣ်တဘျီဃီ အသူၣ်ကနိးအသးကနိး တုၤဒၣ်လဲာ်တအဲၣ်ဒိးဆါလၢအမ့ၤတီၢ်လၢၤဘၣ်, ဒီးအဲၣ်ဒိးဟဲက့ၤစိာ်ခိၣ်ခံက့ၤဝဲတဘျီဃီဆူအဟံၣ်န့ၣ်လီၤ. မုၢ်ယဲၢ်ဖဲအံၤ ဆါအမ့ၤတီၢ်ဝံၤ ကွဲက့ၤအသကိးတဖၣ်တဘျီဃီ, ဘၣ်ဆၣ် အတံၤသကိးစံးအီၤလၢ တၢ်ကိၢ်ပကအိၣ်ဘှံးဒံးတစိၢ်ဖိဝံၤမး ပကက့ၤန့ၣ်လီၤ. မုၢ်ယဲၢ်ဖဲအံၤ ခီဖျိလၢအဖှူဘၢအလိၤလၢတပၢၤမူးဒီး အိၣ်ဖျါသူၣ်ကွံာ်သူၣ်ကွီၢ်အဃိ ယိၤသ့ၣ်တဖၣ်အံၤ တပာ်သူၣ်ပာ်သးဝဲဒီး တကနၣ်ဃုာ်စ့ၢ်ကီးဝဲဘၣ်န့ၣ်လီၤ. မ့မ့ၢ်တခီ ယိၤသ့ၣ်တဖၣ် အိၣ်ခိးကွၢ်ဒၣ်ပှၤလၢအအိၣ်ဖျါကဆှဲကဆှီဒီး အိၣ်ဖျါဒိၣ်တၢ်ဂ့ၤလီၤအဲၣ်လီၤကွံသ့ၣ်တဖၣ်န့ၣ်လီၤ. ဒီးဒိလီၤဝဲလၢထါဒီးစံးဝဲ, ဟံးထီၣ်ယွဲၢ်ယိၤဖိဆ့ၣ်နီၤ, ကညီဖိလူၤအီၣ်လူၤအီ, ဟံးထီၣ်ယွဲၢ်ဟံးထီၣ်ဒီးစ့, ကညီကွၢ်ဒီးနံၤဒီးအ့, ဖှးဂီၤပူၤယိၤဖိဆ့ၣ်နီၤ, မုၢ်ယဲၢ်ဖဲအမဲာ်ထံလီၤ, ယိၤဖိလီလီၤမုၢ်ယဲၢ်ဖဲ, ဃိၣ်တဝံစ့နီၢ်သၢစွဲ, မ့ၤတီၢ်30 စ့သၢရဲၣ်, ဒိးကီအီၤလၢမုၢ်ယဲၢ်ဖဲ, တြူၢ်လီၤစ့လၢချီၣ်မုၢ်ပူၤ, မုၢ်ယဲၢ်ဖဲသုတအီၣ်လူၤ, ထူဖီစ့ဖီလၢဖှးဂီၤ, တုၤအိၣ်သုသုတသးလီၤ, ဖှးဂီၤပူၤယိၤဖိဆ့ၣ်နီၤ, ကညီဖိအကီၢ်လီၤပှီၢ်. မုၢ်ယဲၢ်ဖဲတၢ်ကိးအသးဒီး အဲၣ်ဒိးအိၣ်ဘှံးအိၣ်သါဝဲဒၣ်ဒိၣ်မး, ဘၣ်ဆၣ်အိၣ်ဘှံးဝဲဒၣ်တဘူၣ်ဘၣ်, ကွဲဟဲက့ၤအတံၤသကိးစ့ၢ်ကီး တန့ၢ်ဘၣ်အဃိ, မုၢ်ယဲၢ်ဖဲဃၣ်က့ၤအသးဒီး ဟဲက့ၤဝဲဒၣ်ထဲတဂၤဧိၤန့ၣ်လီၤ. မုၢ်ယဲၢ်ဖဲအံၤ အခီၣ်ထံး မ့ၢ်ဟဲဒီးအတံၤသကိးဘၣ်ဆၣ်, ဟဲက့ၤကဒါက့ၤတခီ, ဘၣ်ဟဲက့ၤဒၣ်ထဲတဂၤဧိၤ လၢတၢ်ဘၣ်ယိၣ်ဘၣ်ဘှီအဖီခိၣ်, ခီဖျိလၢတၢ်မၤလၢပှဲၤန့ၢ် အမိၢ်နီၢ်နွဲၣ်အတၢ်လိၣ်ဘၣ်အဃိန့ၣ်လီၤ. မုၢ်ယဲၢ်ဖဲအံၤ ဒီတနံၤညါအတီၢ်ပူၤ ဟးတၢ်ကိၢ်အသး တအီဘၣ်ထံဘၣ်, အထးပျ့ၤထံဒၣ်လဲာ် တယူၢ်လီၤဝဲဘၣ်အဃိ, ဟးတၢ်ဒ့ၣ်စၢၤယံာ်ထီၣ်ဒီး အသးကအူဒ့ဒိၣ်ထီၣ်ဝဲဒၣ်န့ၣ်လီၤ. ကွၢ်လီၤထံဖိကျိလၢအဟဲခီဘၣ်ဝဲသ့ၣ်တဖၣ်အံၤ, အဲၣ်ဒိးအီဝဲဒၣ်ဒိၣ်မးဘၣ်ဆၣ်, အီဝဲတဘူၣ်ဘၣ်အဃိ, တအီဒံးဝဲဘၣ်. ဟဲက့ၤခီပူၤကွံာ်ဝဲဒၣ်ထံဖိကျိအဂၤတဖၣ်ဒီး ထံဖိကျိလၢယိၤတ့ပာ်စၢၤတၢ်အိၣ်ဘှံးအိၣ်သါအလီၢ်ဒီး ထံမိၢ်ဘိတဖၣ်အံၤတဘျုးတီၤလံဘၣ်ဆၣ် တထံၣ်စ့ၢ်ကီးပှၤနီတဂၤဘၣ်အဃိ ဆိကမိၣ်ထီၣ်ဝဲဒၣ်လၢအသးပူၤ, တၢ်အံၤ ယမ့ၢ်အီထံနာ်က့ ပှၤထံၣ်လၢယၤကီပျၢ်လဲၣ်. ဘၣ်ဆၣ်ယတအီဒံးဘၣ်, ယကကိးဒံးဒီး ယကက့ၤဒံးဆူညါတစဲးန့ၣ်လီၤ. မုၢ်ယဲၢ်ဖဲဟဲက့ၤဝဲထဲတဂၤဧိၤ လၢတၢ်ပျံၤတၢ်ဖုးဒီးတၢ်ဘၣ်ယိၣ်ဘၣ်ဘှီအပူၤ ကစုဒုထဲတဂၤဧိၤန့ၣ်လီၤ. အဝဲဟဲက့ၤတလၢကွံာ်ဝဲဒၣ်ထံဖိကျိတဘိဝံၤတဘိ, တုၤဃီၤဝဲဒၣ်လၢ ယိၤခိၣ်လိာ်ကျိတဘျီဃီ, တၢ်ဘှံးအသးတကးဘၣ်, အကိာ်ယူၢ်စ့ၢ်ကီး ဃ့ထီ, တၢ်မိၣ်အီအသးလၢထံဒိၣ်မး ဟးဝဲတကဲလၢၤဘၣ်. အဲၣ်ဒိးအီထံတကးဘၣ်, တၢ်သၣ်ဝံၤစ့ၢ်ကီးအသးအဃိ, ကွၢ်ဝဲအခိၣ်အဃၢၤ တထံၣ်စ့ၢ်ကီးပှၤနီတဂၤဘၣ်. တၢ်သီၣ်တၢ်သဲလၢအလီၤဆီစ့ၢ်ကီး တနၢ်ဟူစ့ၢ်ကီးဝဲနီတမံၤဘၣ်န့ၣ်လီၤ. မုၢ်ယဲၢ်ဖဲအံၤ မ့မ့ၢ်ပှၤကစၢၢ်ခိၣ်ဖိတဂၤဘၣ်ဆၣ်, ခီဖျိဒီတနံၤညါအတီၢ်ပူၤ ဟးဝဲဒၣ်လၢတၢ်ဘၣ်ယိၣ်သးအုးအတဝၢပူၤအဃိ, တအီၣ်တၢ်အီၣ်တၢ်အီ, တအီထံအီနိ, တုၤဒၣ်လဲာ်လၢအထိၣ်ပျ့ၤထံတဖၣ်အံၤ ယူၢ်လီၤဝဲဒၣ်တဘူၣ်ဘၣ်အဃိ, အဂံၢ်အဘါစ့ၢ်ကီး လီၤစၢ်ဝဲဒၣ်န့ၣ်လီၤ. မုၢ်ယဲၢ်ဖဲအံၤ က့ၤတုၤဖဲယိၤခိၣ်ထၣ် တၢ်သၣ်ဝံၤအသးလၢမ့ၢ်ဒိၣ်မးဒီး တၢ်သူစ့ၢ်ကီးအသးလၢထံတုၤဒၣ်လဲာ်လၢ ထွဲထီၣ်အခီၣ်တနံၤလၢၤဘၣ်န့ၣ်လီၤ. မုၢ်ယဲၢ်ဖဲဟဲက့ၤတၢ်ဒ်စၢၤအံၤ ယံာ်တ့ၢ်မးလံ, ဟးစ့ၢ်ကီးတန့ၢ်လၢအအါဘၣ်. တကးဘၣ်, ကွၢ်ထီၣ်ဝဲဒၣ်ကစၢၢ်ဖျးခိၣ်လၢကဘၣ်က့ၤထီၣ်ဝဲအံၤ မ့ၢ်မးတၢ်ဘှံးသူၣ်တီၤသးလၢအဂီၢ်ဒိၣ်မးအဃိ, ဆိကမိၣ်ဝဲဒၣ် တၢ်အံၤ သံဂ့ၤမူဂ့ၤ, ယကအီထံဖဲအံၤန့ၣ်လီၤ. ယမ့ၢ်တအီဘၣ်ဆၣ်, တမ့ၢ်လၢယထီၣ်ကစၢၢ်အံၤကထီၣ်ဘးဒီး ယက့ၤတတုၤစ့ၢ်ကီးဘၣ်န့ၣ်လီၤ. မုၢ်ယဲၢ်ဖဲအံၤ ကွၢ်တရံးတၢ်လၢအကိာ်ပိာ်ကပၤ အခိၣ်အဃၢၤဝးတရံးဘၣ်ဆၣ်, တထံၣ်ပှၤနီတဂၤဘၣ်အဃိ, ဆိကမိၣ်ဝဲဒၣ်တဘျီအံၤ အဟဲက့ၤတလၢကွံာ်ယိၤသ့ၣ်တဖၣ်အံၤလၢာ်လံအဃိ, အဝဲဆ့ၣ်နီၤလၢတၢ်အိၣ်ဘှံးအလီၢ်, ဆ့ၣ်နီၤလၢယိၤသ့ၣ်တဖၣ်တ့ပာ်ဝဲဒီး အိၣ်ခိးအတံၤသကိးဖိသ့ၣ်တဖၣ်ဖဲန့ၣ်န့ၣ်လီၤ. ဘၣ်ဆၣ်အတံၤသကိးသ့ၣ်တဖၣ် တဟဲက့ၤပၢၢ်ထီၣ်နီတဂၤဘၣ်. ဒိကနၣ်ဝဲဒၣ်ပှၤကလုာ်စ့ၢ်ကီး တသီၣ်နီတဂၤဘၣ်. နၢ်ဟူဒၣ်ထဲထိၣ်ဖိလံၣ်ဖိသ့ၣ်တဖၣ် အီၣ်သ့ၣ်သၣ်ဝၣ်သၣ်ဒီး ပှဲၤသီၣ်ဒၣ်ဒ်အကျိာ်အသိးန့ၣ်လီၤ. တုၤနုၤတစုမုၢ်ယဲၢ်ဖဲအံၤ ဘ့ၣ်လီၤကွံာ်ဝဲဒၣ်အကု အခိၣ်ဖၢၣ် အစုဘိၣ်ခီၣ်ဘိၣ်ဝံၤ သ့ခုၣ်လီၤအစုအခီၣ်ဒီး ပျၢ်ကစီထီၣ်အမဲာ်အနါန့ၣ်လီၤ. ဖဲမုၢ်ယဲၢ်ဖဲသ့စီအလိၤအယီၢ်တဘျီဃီ, သၢပၢမူးတဖၣ် လီၤယွၤကွံာ်ဝဲဒၣ်ခဲလၢာ်, အိၣ်ဖျါထီၣ်ဝဲဒၣ်လၢအညၣ်ကပုာ်လုၢ်ဝါကလၢၤခဲလၢာ်န့ၣ်လီၤ. မုၢ်ယဲၢ်ဖဲအံၤ ခီဖျိလၢအမၤဘၣ်စီၣ်အသးဒီးထံ, မၤဟူးမၤဝးအသးအဃိ, အနၢ်တကးထံမ့ၢ်ဂ့ၤ, အကံၣ်လၢ်မ့ၢ်ဂ့ၤ, အခီၣ်ကစၢၢ်လၢ်မ့ၢ်ဂ့ၤ, အိၣ်ဖျါလဲၤကတြံးကတြံးတဘျီဃီ, ယိၤလၢအအိၣ်ခိးကွၢ်ဆူၣ်တၢ်တဖၣ်အံၤ ထံၣ်ဝဲတဘျီဃီ, ကွၢ်ထံဝဲဒၣ်လီၤတံၢ်လီၤဆဲးန့ၣ်လီၤ. မုၢ်ယဲၢ်ဖဲဒၢးဒီးထံလၢအစုညါသးကဝီၤပူၤ, အိးထီၣ်ဝဲဒီး ယူၢ်လီၤဝဲတဘျီဃီ, အကိာ်ယူၢ်ဘိကပီၤထီၣ်ဝဲမျးတထံၣ်ဃီဖးဒိၣ်န့ၣ်လီၤ. ယိၤလၢအကွၢ်ဆူၣ်တၢ်တဖၣ်အံၤ, ဖဲအထံၣ်ဘၣ်ဝဲဒၣ်တၢ်ကပီၤဖုဘၣ်မၤအသးဖးဒိၣ်, ဒီးသ့ၣ်ညါဝဲဒၣ်လၢပိာ်မုၣ်ဖိလၢအလီၤဆီတဂၤန့ၣ် ကမ့ၢ်ပိာ်မုၣ်ဖိအဝဲအံၤန့ၣ်လီၤ. ဖဲန့ၣ်တဘျီဃီ, ယိၤလၢအအိၣ်ခိးတၢ်တဖၣ်အံၤ စံးကတိၤလိာ်အသးဝံၤ, လဲၤဃီၤဝဲဒၣ်ဆူမုၢ်ယဲၢ်ဖဲအအိၣ်, ကဝီၤဃာ်ဝဲဒီး ဖီၣ်တံၢ်ဃာ်ဝဲဒၣ်တဘျီဃီန့ၣ်လီၤ. ဒီးဒိလီၤဝဲလၢထါဒီးစံးဝဲ, မုၢ်ယဲၢ်ဖဲသံငၢ်ဖဲးလ့, အီလီၤထံယိၤဖိကွၢ်ဂ့ၤ, အီလီၤဘၣ်ထံဖိတကွံာ်, နီၢ်ဃၢၤထံးယိၤဝးတရံး, ထံဖိတကွံာ်နီၢ်အီဘၣ်, နီၢ်ကပၤယိၤဖိအိၣ်ဝး, အီထံဝံၤဟးထီၣ်ဆူခိၣ်, မုၢ်ယဲၢ်ဖဲယိၤဖိစိာ်ဖျိ, အီထံဝံၤယိၤဖိစိာ်ဖး, မုၢ်ယဲၢ်ဖဲထွဲဆူကီၢ်ဂၤ. ဖဲန့ၣ်အခါ, ယိၤသ့ၣ်တဖၣ်ကတိၤသကိးတၢ်တစဲးတမှဲဝံၤ, ဖီၣ်ဃာ်မုၢ်ယဲၢ်ဖဲဒီး က့ၤကိးကဒါက့ၤဝဲဆူအလီၢ်ခံ, ဆူယိၤအခိၣ်တဂၤအိၣ်တၢ်အလီၢ်န့ၣ်လီၤ. ယိၤသ့ၣ်တဖၣ်အံၤ တုၤမ့ၢ်အဖီၣ်န့ၢ်ဝဲဒၣ်မုၢ်ယဲၢ်ဖဲတဘျီဃီဒီး အသူၣ်ခုအသးခုဒိၣ်မးဒီး နံၤဝဲၤပျီၤကဒီသကိးဝဲဒၣ်တကူသ့န့ၣ်လီၤ. မ့မ့ၢ်မုၢ်ယဲၢ်ဖဲတခီ, ပှဲၤမးဒီးတၢ်ကိၢ်တၢ်ဂီၤလၢအသးပူၤ, ဒီးတၢ်မဲာ်ထံမဲာ်နိလၢဒီတနံၤညါအတီၢ်ပူၤလံန့ၣ်လီၤ. မ့ၢ်ယဲဖဲအံၤ ဖဲယိၤသ့ၣ်တဖၣ် ဟဲကဝီၤအီၤဒီး ဖီၣ်တံၢ်ဃာ်အီၤအခါ ကဃ့ၢ်ပူၤဖျဲးအသးဘၣ်ဆၣ် ဃ့ၢ်ဝဲတကဲလၢၤဘၣ်. ကဂဲၤပျုၢ်စ့ၢ်ကီး အဂံၢ်အဘါတအိၣ်လၢၤဘၣ်. ခီဖျိလၢတၢ်ပျံၤတၢ်ဖုးဒီး တၢ်သူၣ်လီၤဘဲသးလီၤဘဲတဖၣ် လုၢ်ဘၢကွံာ်အီၤ အလၢ်က့ၤဆိအဃိန့ၣ်လီၤ. ဖဲယိၤသ့ၣ်တဖၣ် က့ၤကွဲးလီၤကဒါက့ၤမ့ၢ်ယဲဖဲအခါ မ့ၢ်ယဲဖဲအတံၤသကိးလၢအဟဲဆါဃုာ်တၢ်ဒီးအီၤတဖၣ် ဟဲက့ၤထီၣ်ဘးသဂၢၢ်ဒီးအီၤဖဲကျဲတီန့ၣ်လီၤ. မ့ၢ်ယဲဖဲအံၤ လၢတၢ်မဲာ်ထံမဲာ်နိအကျါ ဘျံးလီၤကွံာ်ဝဲဒၣ်အကုဃုာ်ဒီးစ့30ဘးလၢအထၢၣ်ပူၤ လၢအမိၢ်သးလၢဝဲဝံၤ မၢအတံၤသကိးတဖၣ် က့ၤဟ့ၣ်အမိၢ်ဒီး တဲဘၣ်အမိၢ်ဒီးအတခွါစီၤလၤ လၢအဟးအမ့ၢ်ဟဲက့ၤတုၤန့ၣ် တဲဘၣ်စ့ၢ်ကီးအီၤလၢယိၤဖီၣ်ယၤဒီး က့ၤကိးယၤလံန့ၣ်လီၤ. ဖဲန့ၣ်အဆၢကတီၢ် ဘၣ်လၢအတခွါစီၤလၤအံၤ လဲၤလီၤဟးဖံးဟးမၤတၢ်လၢတၢ်လီၢ်လၢအယံၤ လၢဘူလိၣ်မဲာ်ဝဲၤတခီ ဖးယံာ်လံန့ၣ်လီၤ. မ့ၢ်ယဲဖဲအတံၤသကိးသ့ၣ်တဖၣ်အံၤ ထံၣ်ဝဲဒၣ်လၢမ့ၢ်ယဲဖဲအံၤ တဲတၢ်ဒီးအီၤလၢတၢ်ပျံၤတၢ်ဖုး တၢ်မဲာ်ထံမဲာ်နိအကျါဒီး သးကညီၤဝဲဒိၣ်မး, ဘၣ်ဆၣ်မၤစၢၤဝဲတၢ်တသ့ဘၣ်နီတမံၤဘၣ်န့ၣ်လီၤ. မ့ၢ်ယဲဖဲစံးဘၣ်အဝဲသ့ၣ်, ခွါမုၣ်သ့ၣ်ဧၢ, ယပျံၤတၢ်ဒိၣ်မး, မၤစၢၤယၤစ့ၢ်ကီးန့ၣ်လီၤ. မ့ၢ်ယဲဖဲအတံၤသကိးသ့ၣ်တဖၣ်အံၤ အဲၣ်ဒိးမၤစၢၤအီၤဒိၣ်မး, ဘၣ်ဆၣ် ဟူအီၤဝဲတဘူၣ်လၢၤနီတဂၤဘၣ်န့ၣ်လီၤ. မ့မ့ၢ်တခီ ပျံၤတၢ်ဒိၣ်န့ၢ်မ့ၢ်ယဲဖဲတက့ၢ်န့ၣ်လီၤ. မ့မ့ၢ်ပိာ်ခွါဖိလၢအဒိၣ်သ့ၣ်တဖၣ်န့ၣ် ဟဲက့ၤဒၣ်လၢတဂၤလၢတၢ်သးစဲအဖီခိၣ်, တနီၤလၢခူပူၤပှၢ်ပူၤ လၢတၢ်ဆဲးအီၣ်ခးအီၤအဂီၢ်ဒီး တနီၤလၢသဲးလိာ်ကျိအထံကျိပူၤ လၢတၢ်မၤအီၣ်ဒ့ၣ်မၤအီၣ်ညၣ်အဂီၢ်အဃိ တထံၣ်သ့ၣ်ညါစ့ၢ်ကီးဝဲဒၣ်နီတဂၤဘၣ်န့ၣ်လီၤ. ဒ်မ့ၢ်ယဲဖဲမၤလိာ်တ့ၢ်အတံၤသကိးတဖၣ်အသိး, အဝဲသ့ၣ်ဟဲက့ၤတုၤ လၢအဟံၣ်တဘျီဃီ တမၤယံာ်မၤနီၢ်အသးလၢၤဘၣ်. လဲၤဟ့ၣ်လီၤဝဲမ့ၢ်ယဲဖဲအမိၢ်နီၢ်နွဲၣ် လၢမ့ၢ်ယဲဖဲအကုတဒုဃုာ်ဒီးထၢၣ်တဖျၢၣ် လၢစ့ညၣ်30ဘးအိၣ်လၢအပူၤဒီး တဲဘၣ်အီၤလၢမ့ၢ်ယဲဖဲအဂ့ၢ်အကျိၤ ဒ်မ့ၢ်ယဲဖဲမၤလိာ်တ့ၢ်အီၤအသိးန့ၣ်လီၤ. မ့ၢ်ယဲဖဲအံၤ တုၤမ့ၢ်ယိၤလၢအခိၣ်တၢ်တဖၣ် က့ၤကိးလီၤအီၤတုၤလၢအခိၣ်တဂၤအိၣ်တၢ်အလီၢ်တဘျီဃီ, ယိၤအခိၣ်တဂၤအံၤ ကွၢ်ဃီၤဝဲဒီး ဆိကမိၣ်ဝဲဒၣ်လၢ ပိာ်မုၣ်ဖိတဂၤအံၤ ဘၣ်အၢဘၣ်သီ အဆ့မိၢ်ဝါလၢအလိၤအံၤ ဟူးသံဃာ်သံ အခိၣ်သူဖ့စိၣ်ဖ့ရ့ ဒိၣ်တၢ်တဂ့ၤမးနီတစဲးဘၣ်န့ၣ်လီၤ. ဖဲန့ၣ်တဘျီဃီ ယိၤအခိၣ်တဂၤအံၤ မၢလီၤဝဲအပျဲၢ်တဖၣ် လဲၤကိးလီၤမ့ၢ်ယဲဖဲဆူသဲးလိာ်ကျိဒီး ဒုးအီလုၢ်အီၤလၢထံန့ၣ်လီၤ. ယိၤသုးဖိတဖၣ် ကိးထီၣ်ဝဲဒၣ်မ့ၢ်ယဲဖဲဒီး လီၤဝဲဒၣ်လၢသဲးလိာ်ကျိအထံကျိ လၢအလဲၤအိၣ်ခံလဲၤ ဖဲတၢ်စူၤခါအဆၢကတီၢ်, မ့မ့ၢ်ဖဲတၢ်ယီၤခါအဆၢကတီၢ်န့ၣ် ထံကျိအံၤ အထံစးအဃိ ထံယွၤက့ၤဝဲဒၣ်ထဲတလဲၤဃီန့ၣ်လီၤ. ခီဖျိလၢတၢ်ယီၤခါအဆၢကတီၢ်အဃိ ထံကျိလၢအလဲၤအံၤ ထံတယွၤလၢၤအါအါဘၣ်န့ၣ်လီၤ. မ့ၢ်လၢထံယွၤလီၤက့ၤဒၣ်တစဲးတစဲးအဃိ အိၣ်ဝဲဒၣ်ဒ်နိၣ်ဖိတနိၣ်အသိးန့ၣ်လီၤ. ယိၤသုးသ့ၣ်တဖၣ် ဒုးလုၢ်မ့ၢ်ယဲဖဲအထံဖဲန့ၣ်ဝံၤ က့ၤကိးထီၣ်ဝဲဒီး ဒုးကူဒုးကၤထီၣ်ဝဲမ့ၢ်ယဲဖဲ လၢယိၤမုၢ်အတၢ်ကူတၢ်ကၤ ဒုးသိးထီၣ်ဝဲထံဖှံၣ် နၢ်ဒံး ဖဲ ပသံးတဖၣ် တဘျီဃီ ထံၣ်ဝဲဒၣ်လၢမ့ၢ်ယဲဖဲအတၢ်ဃံတၢ်လၤသ့ၣ်တဖၣ် အိၣ်ဖျါထီၣ်မးလၢယိၤသ့ၣ်တဖၣ် အတၢ်ထံၣ်ကိးဂၤဒဲးန့ၣ်လီၤ. နိၣ်လၢယိၤဒုးလုၢ်မ့ၢ်ယဲဖဲအထံအံၤန့ၣ် အိၣ်ဒံးဝဲဒၣ်တုၤခဲကနံၣ်အံၤဒီး ထံစ့ၢ်ကီးအလွဲၢ်အိၣ်ဖျါဝဲဒုဒု ဒ်တပၢမုၢ်အထံအသိးဒီး ပှၤကိးတ့ၢ်ဝဲဒၣ်လၢမ့ၢ်ယဲဖဲအကွံ မ့ၢ်ယဲဖဲအနိၣ် တုၤမုၢ်မဆါတနံၤအံၤန့ၣ်လီၤ. ယိၤတဖၣ်အံၤ ကလိလၢကန့ၢ်ဘၣ်မ့ၢ်ယဲဖဲအံၤန့ၣ် အကျိၣ်အစ့ဒီး အတၢ်စုလီၢ်ခီၣ်ခိၣ်တဖၣ် ဘၣ်တူၢ်လိာ်ကွံာ်ဝဲဒၣ် ဖးအါညါအဃိ ပှၤသးပှၢ်တဖၣ် ဒိတ့ၢ်ဝဲဒၣ်လၢထါအိၣ်ဝဲဒၣ်ဒ်အံၤန့ၣ်လီၤ. ဒီးဒိလီၤဝဲလၢထါဒီးစံးဝဲ, ကန့ၢ်ဘၣ်ဖိမုၣ်တဂၤ ဘၣ်တူၢ်လိာ်စ့လၢကလး, ကန့ၢ်ဘၣ်ဖိမုၣ်လိၣ်ဘိ ဘၣ်လၢာ်စ့လၢအကထိ, တၢ်ကပီၤခံးကပီၤခံး, မ့ၢ်ယဲဖဲယိၤဖိန့ၣ်လံ. မိၢ်တြိၤထံလၢကျဲမုၢ်တီၢ်, မ့ၢ်ယဲဖဲယိၤဖိဖီၣ်အီၤ, အီဘၣ်ထံဖိတလီၤဆီ, ကဲထီၣ်ဘၣ်ယိၤဖိအဖီ, ကဲထီၣ်လၢယိၤဖိအမါ, သူၣ်ထီၣ်အခူဒိၣ်ဝံၤသွါ, ဖဲလဲၣ်ခံယိၤဖိလီၤမံ, မုၢ်ယဲၢ်ဖဲလီၤမၢ်ဖဲအံၤ, က့ၤတုၤထီၣ်ဖျးခိၣ်ခီၣ်ထံး, မုၢ်ယဲၢ်ဖဲယိၤဖိဖီၣ်လံ, ကတုၤထီၣ်ဖျါခိၣ်အဒီး, မုၢ်ယဲၢ်ဖဲယိၤဖိဖီၣ်အီၤ. ဒီးယတၢ်ဟဲတဲဝဲဒၣ်ယိၤမၤန့ၢ်မုၢ်ယဲၢ်ဖဲအဂ့ၢ်အကုၢ်ယဲၢ်အံၤကတၢၢ်ဝဲဒၣ်ဖဲဖဲအံၤလီၤ. ဒီးအိၣ်တ့ၢ်ဝဲဒၣ်လၢအထါဒီး ယကဖးဒုးနၢ်ဟူယဒီပုၢ်ဝဲၢ်ဒ်အံၤန့ၣ်လီၤ. ဒီးယိၤမၤန့ၢ်မုၢ်ယဲၢ်ဖဲအထါန့ၣ် မ့ၢ်ဒၣ်ဒ်အံၤလီၤ. မုၢ်ယဲၢ်ဖဲဖျါခိၣ်အဘၣ်, တီဝၤနၤလၢဃိာ်ဟဲဟး, မုၢ်ယဲၢ်ဖဲလၢသံငၣ်ပျီ, အီၣ်လီၤမ့ၤယိၤဖိသၣ်လီၤ. ဖှူထီၣ်နီၢ်လၢတပၢၤမုၢ်, နီၢ်ညၣ်ဝါဆဲဂုာ်ဆူမူ, ဖှူနီၢ်ညၣ်လၢတပၢၤဖါ, နီၢ်ညၣ်ဝါဆဲဂုာ်ဆူထါ, ကန့ၢ်ဘၣ်ဖိမုၢ်လိၣ်ဘိ, ဘၣ်လၢာ်စ့လၢအကထိ, ကန့ၢ်ဘၣ်ဖိမုၣ်တဂၤ, ဘၣ်လၢာ်စ့လၢအကလး, စ့ညၣ် 30 မိၢ်သးလီၤ, လီၤမၢ်လၢဖိမုၣ်ကနီၤ, မိၢ်တြိၤထံလၢကျဲမုၢ်တီၢ်, မုၢ်ယဲၢ်ဖဲယိၤဖိစိာ်အီၤ, မိၢ်တြိၤထံလၢထံဖိခံ, မုၢ်ယဲၢ်ဖဲစံၣ်လီၤအီထံ, အီထံဝံၤဟးထီၣ်ဆူခိၣ်, မုၢ်ယဲၢ်ဖဲယိၤဖိစိာ်ဖျိ, အီထံဝံၤယိၤဖိစိာ်ဖး, မုၢ်ယဲၢ်ဖဲထွဲထီၣ်ဆူထါ, အီထီၣ်ထံဖိတလီၤဆီ, ကဲထီၣ်လၢယိၤဖိအဖီ, ကဲထီၣ်ဘၣ်ယိၤဖိအမါ, ခွါလိာ်ဘိလီၤဖှၣ်ဒၣ်ယၤ, တၢ်ကပီၤခံးကပီၤခံး, မုၢ်ယဲၢ်ဖဲယိၤဖိန့ၣ်လံ. ဖဲလဲၣ်ခံယိၤဖိလီၤမံ, မုၢ်ယဲၢ်ဖဲလီၤမၢ်ဖဲအံၤ, ကွၢ်စိထီၣ်ဖျါခိၣ်အဒီး, ယိၤဖိဖီၣ်ဆှၢတုၤဖှၣ်ဂီၤ, တီဝၤနၤဟဲလၢကံၢ်မဲ, က့ၤကိးန့ၢ်ဖီမုၢ်ယဲၢ်ဖဲ, ယိၤဖိက့ၤကိးမုၢ်ယဲၢ်ဖဲ, အမိၢ်နီၢ်နွဲဟီၣ်တကဲ. အဝဲအံၤမ့ၢ်ယတၢ်ဟဲတဲဒုးနၢ်ဟူဒၣ် ယဒီပုၢ်ဝဲၢ်တနီၤလၢအတနၢ်ဟူဒံးဘၣ်ဝဲမုၢ်ယဲၢ်ဖဲအဂ့ၢ်အကုၢ်ယဲၢ်န့ၣ် ကတၢၢ်ဝဲဒၣ်ဖဲဖဲန့ၣ်လီၤ. ဒီးခါဆူညါယကဟဲတဲဒုးနၢ်ဟူဒီးယဒီပုၢ်ဝဲၢ်လၢမုၢ်ယဲၢ်ဖဲအကုၢ်ဃုန့ၣ်လီၤ. ဆၢမုၢ်လၢ်လၢဒီပုၢ်ဝဲၢ်သ့ၣ်တဖၣ် မ့ၢ်သးစဲတၢ်ဂ့ၢ်အဝဲဒီး ကိးခိၣ်ဒိကနၣ်ဝဲဒၣ်တက့ၢ်. တၢ်ဘျုး, ယွၤဆိၣ်ဂ့ၤ.